နီၢ်ဆိတိၢ်န့ၣ် ယမါလီၤ, နီၢ်ဆိတိၢ်န့ၣ် ယမါလီၤ, နီၢ်ဆိတိၢ်န့ၣ် ယမါလီၤ, အါ. မ့ၢ်ယိၣ် တၢ်ကိၢ်ဘၣ်, ဘၣ်ကၠီဘၣ်, ဘၣ်ကၠီဒဲးအိၣ်ဖုဘၣ်တၢ်, ယိၣ် အိၣ်လၢ, အိၣ်စဲးလၢပှၤဆါယါတဝဲဒၣ်န့ၣ်, ဘၣ်လဲၣ်, တၢ်လိၣ်မံၤဧါ, ကၢ်လၢ်လၢ အဲၣ်ဒိးတဲလိာ်ကွဲဒၣ်ဒီးနၤန့ၣ်, ဆိကမိၣ် အဝဲ, အဝဲန့ၣ်မး, အဝဲန့ၣ်မးထီလီၤနီၤ, မ့ၢ်, မါ, မါ, ဘၣ်လဲၣ်, မ့ၢ်, မါ, မ့ၢ်, မ့ၢ် လၢပှၤဆၢတိၢ်ပှၤဖးဒီးလၢဂီၤ, နီၣ်ပှံၤဂၤလဲၣ်ဒီးခါအံၤ, နအိၣ်ပှံၤဂၤလဲၣ်ခါအံၤ, နအိၣ်ဖဲ, နအိၣ်တဂၤလၢ်, ကိးညၣ်ကဲ နမ့ၢ်အိၣ်ဒီးနမါဒီးဝံၤတၢ်လံ နတဲဒၣ်ယၤတချုးဘၣ်, အဝဲ Okay, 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 okay. Very good, very good. Very good, very good. All right, no. တမ့ၢ်ဘၣ်, အဝဲ, ဒီးနတၢ်မုၢ်ဘၣ်မးဒီး, အလဲၤမၤတၢ်မၤ တအိၣ်ဒံးဧါ, ဖိသၣ်ခွါပှၢ်အါနၤအံၤ, ဒီးနၤဒီးယၤသိၣ်လီၤမး, ဝဲသိၣ်, နကမၤဆိမနၢအံၤလၢ်, ဆိမနၢအံၤန့ၣ် နသိၣ်လီၤ, နကမၤ, နကမၤ, နမ့ၢ်မၤန့ၣ် ဟ့ၣ်လီၤယၤက့နီၤ, နမၤဝံၤမးယကမၤ, မၤနၤတဂ့ၤ ယကမၤလီၤ, ယကမၤတဂၤလီၤ ခဲလၢာ်ခဲဆ့လီၤ ယကအီၣ်ဝံၤခဲလၢာ်လီၤ ပျီဒၢကလး, မ့ၢ်သရၣ်ဖးဒိၣ်, နမၤလၢကၠီဝါဃး မၤလၢကၠီဝါနၤမါန့ၣ်, မတၤလဲၣ်, ကၠီဝါဃးမါ, ကၠီဝါဃးမါ, မတၤလဲၣ်, ကၠီဝါနၤန့ၣ် အမါအိၣ် ကၠီဝါနၤပိာ်ခွါဒီး, ပယီၤလီၤဝါ, ယမါမး, ယမါမး ပယီၤက့လီၤ အဝဲကိးလၢကၠီဝါနၤမါ, ဟဲတၢ်ဖဲကတိၢ်ဝဲကိးပူၤဆူဒုးထွံၣ်သံ, မၤဝဲသိ မၤဖိသၣ်ခွါပှၢ်လီၤ ယဲယကမၤမါအဂၤ 10 ဒီးခါအံၤ, အိၣ်ဝဲ, ခိၣ်ဖျီၣ် မၤဂၤ 10 ဘ့ၣ်ဒီး ခိၣ်ဖျီၣ်ဒီး ဝါလဲလဲလီၤ, အဝါလဲလီၤ အခံတဝါလံဘၣ်, အခံန့ၣ် အခံန့ၣ် ဟူးကျဲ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 မၤမၤလီၤ, လၢညါ, လၢညါယၤ, မ့ၢ်ပိာ်နၤဂ့ၤဖး, အပြီ, အပြီ, လၢညါ, တၢ်ဝါလၢမီတခါ, နဟဲမီတခါဘျီဧါ, ဟဲဘၣ်နီတဘျီဝဲလၢ, မၤတဲပံၤအမိၢ်ဧါ, အန့ၣ်ယဝၤဖိသၣ်အီၤလီၤ, တဲဝဲယၤလီၤ, အတဲဝဲဖိသၣ်ခွါပှၢ်ဧၢ, ကမၤတနၤလီၤ, မတၤခွဲးနၤလဲၣ်, န့ၣ်မ့ၢ်, အဝဲတဲယၤလဲၣ်, အဝဲတဲဝဲ, ပှၤကန့ၣ်အီၤဖံ, ဒီးနသးပှၢ်ဘၢဘၢအံၤ, မ့ၢ်နဝၤသနာ်အိၣ်ဒံးဧါ, အန့ၣ်အဖိသၣ်ဖိလီၤနီၤန့ၣ်, အဝၤဖိ, အဝၤ, အညါဘီလီၤ, ညါဘီလီၤ, အဝဲကွၢ်န့ၢ်ဝဲမဲာ်စ့, ဖံခိၣ်ဝါ, ဖံခံဝါ, ဖံခံတၢ်လၢဖိသၣ်ခွါ, နကနၣ်တလိၤယ့နၤ, ဖံခိၣ်တဝါ, ကလဲၣ်, ဖံခိၣ်ဝါ, ဖံခံတဝါ, ဖံခံတၢ်လၢဖိသၣ်ခွါ, ဖံခံတၢ်လၢထံၣ်တဘိ, ဖံခံတၢ်လၢ ခိၣ်တဝါ, ဖိသၣ်ခွါ, အဒိထါသနီၤ, ဒိပျးဝဲမး, ပှၤကဖံဒၣ်, န့ၣ်ဖိသၣ်အိၣ်ဒံးဧါ, ကၠီၤဝ့ပၢ်န့ၣ်မး, ကၠီၤဝ့ပၢ်ပုၢ်သဒါန့ၣ်မး, နသ့ၣ်ညါဝဲ, သ့ၣ်ညါဝဲလၢ, အအိၣ်မီတခါလီၤ, မ့မ့ၢ်ဖုယီၢ်ဒီး, ခိၣ်ကျိကျိ ခံတကျိ, အိၣ်ဝဲတလံၤ ကျိကျိကျိ, အအိၣ်ဝဲဒၣ် ကျိကျိကျိလီၤ, တလံၤကွံာ်, အနၢ်ပၢၢ်, မတၤဒ်လီၤနံၤလဲၣ် တဲယၤဒ်, တဲလီၤနံၤ, ဂုၢ်သီကွဲး, ဂုၢ်သီကွဲး, ဟဲ, ကဖျါနၤ, တၢ်အုးဖိအိၣ်လၢသ့ဒ့လိၤ, တၢ်အိၣ်ဖှိၣ်မၤကျိၤကျိၤ အိၣ်လၢသဲး, အိၣ်, က့နီၤ က့နီၤ က့နီၤ, ဆ့ၣ်နီၤတဲဒၣ်ဒီး, လဲၤဃုအီၣ်မ့ၤသၢ, အမဲာ်ကျိၤကျိၤဝဲ, အိၣ်လၢသ့ၣ်ဒ့လိၤလံ, ဖုလီၤ, ဖုလီၤအပူၤ, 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 မ့ၢ်သးဝဲ တၢ်အိၣ်ဖှိၣ်အစု နနစ့လဲၤကိၣ်နီၤ, ကီၢ်သူလ့ၤမုၢ်ပှၢ်ဧၢ, တမ့ၢ်ခးနၤဒီး, တမ့ၢ်ခးနၤဒီး pistol နကဖု, ယသးထီၣ်ယၤခီ, ယတသးထီၣ်နၤဘၣ်, ယဲယသးထီၣ်ပှၤနီတဂၤဘၣ်, ယသးဒိၣ်လီၤတၢ်လီၤ, နကၢ်ပေးမယ် မပြောနဲ့နော်, နကၢ်ပေးမယ် ပစူၤလ့အ့ၣ်ဒၣ်မယ်, နကၢ်ပေးမယ်နော်, နောက်တစ်ခါကျရင် နကၢ်ပေးဦးမယ်နော်, အီၣ်မီၤလံန့ၣ်, ခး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 , အိၣ်, မပြောနဲ့ နကၢ်ပေးမယ် အခး, အန့ၣ်တဂၤန့ၣ် နံၤလၢမၤဖိသၣ်လၢယအိၣ်ထဲ, နကၢ်ပေး မဲာ်ကျိၤကျိၤ အိၣ်လၢသ့ၣ်ဒ့လိၤ, နအိၣ်ဃိဒိၣ်တကဲကံဘၣ်န့ၣ်, သးကညီၤအ့ၣ်အချုးလံထံဧါ, သးကညီၤလၢအဖိလၢအ့ၣ်ဝဲလံအံၤ ဝဲမၤဖိသၣ်လဲၣ်, မၤဖိသၣ်, မၤဖိသၣ်အဲၣ်ဘၣ်ဒိၣ်, ပပပ, ပပ, ပပပ, ပပ, ပပ, မတၤဒ်လဲၣ်ကလံၤလဲၣ်သုတၢ်န့ၣ်, တၢ်အုး, တၢ်အုး, ဂဲၤဆၢလၢယိၤမုၢ်စီဖိ, ဂဲၤဆၢလၢယိၤဖျိစီဖိ, သရၣ်, သရၣ်မ့ၢ်ဒဲဟဲ, ဘူၣ်, အဖိဆံးလၢ, တအိၣ်နီတဂၤ ဖိဆံးတအိၣ်နီတဂၤ အိၣ်ယမါ, သ့ၣ်လၣ်ကသံဝဲသရၣ်ဂၤ, တၢ်လၢတၢ်, တခီလၢ်လၢ, အီနီၢ်ကီၢ်လီၤဘံမုၢ်ကဲန့ၣ်, ဘၣ်လံ, အလီၤ, အလီၤ ပၢ် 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 ပၢ်, အိ ဘၣ်ဒိလၢဒ်ချ့, ဖုယီၢ်ဘျၢၣ်ဘျၣ်, ဘၣ်ဒ်ချ့အီၤ, တဒ်ချ့ကအိၣ်ယလီၤယၤ လၢမနၤန့ၣ် တဒ်ချ့န့ၣ် တဝဲဒၣ်န့ၣ် ဒိလီၤလၢ, နီၢ်ခိဒိဒီး ယတမၤစိၤနၤဘၣ်ဒီး အပံၣ်ကြီ တၢ်ဘၣ်တၢ်ဘၣ်, အဃိန့ၣ် ပှၤရဲၣ်မ့ၢ်ဂ့ၤနၤ လၢခံ မုၢ်လၢန့ၣ် လဲၤဘ့ၣ်ဒ်ချံ ဘ့ၣ်ဒ်ချံ, အလီ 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 အလီ, အလံနီၢ်ခွါဒိၣ်ဒီး, ယမၤပ့ၢ်ဝဲတၢ်ဒီး ပှၤဘၣ်ဒ်ချံဆါပှၢ်, ကသံ ပျၢ်စတဒၢဖးဒိၣ်န့ၣ် လၢလၢ, ဖီၣ်ဒ်ချံ, ဖီၣ်တဂ့ၤနီၢ်ခွါဒိၣ်ဒီး, ဖီၣ်တဂ့ၤ, ဘျၢၣ်ပာ်သ့ဝဲန့ၣ်, ကဲ တၢ်ဘျုးလီၤနီၤ ယွၤဆိၣ်ဂ့ၤ, ယွၤဆိၣ်ဂ့ၤဒံးဝဲ, မၤပ့ၢ် သ့ၣ်နီၣ်နၤလၢအ့ၣ်ဆါခါ, အ့ၣ်ဆါခါ, နမ့ၢ်လဲၤ အ့ၣ်ကလိက့ၤထီၣ်ကဒါ, ဟ့ၣ် မပြောနဲ့ နကၢ်ပေးမယ်, အ အံၤဃုလၢက့ၤထီၣ်လၢခံပူၤ, သ့ၣ်နီၣ်နၤလၢအ့ၣ်ဆါခါ, ယဒ့ၣ်ချံကံၣ်ထီၣ်က့ၤလီၤ. မ့ၢ်, တၢ်ဘျုး, တၢ်ဘျုး ယကအီၣ်မ့ၤနမါမး, ဝီရီ, ဖံရီခိၣ်ထူ, ဖုယီၢ်ဒီးအံၤနၢနၢအုၣ်ဘီ, ဖုယီၢ်အံၤနၢနၢအုၣ်ဒီးဒ် အီၣ်ထီၣ်အံၣ်အါဒီး, ဘၣ်လဲၣ်, ဖုယီၢ်, ဖုယီၢ် နဆးလူသးဘၣ်လံ, စးဒ့ပာ်မ့ၢ်ဘၣ်နၤလီၤခံဂၤနီၤ, ယအ့ၣ်နီၣ်ဝဲဒ့ၣ်ချံပအိၣ်မး, မ့ၢ်, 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 Happy birthday to you, to you, you, you ကဒံ you, Happy birthday to you, happy, oh. နတသ့ဘၣ်နၤ, သ့မၤဆိမတၤလဲၣ်, မ့ၢ်, စဒဲပာ်မ့ၢ်မ့ၢ် စဒဲမိၢ်လီၤ. နကလဲၤကလံၣ်ရၢရၢ ပတအီၣ်မ့ၤလၢၤဘၣ်လီၤ. အီၣ်မ့ၤဝဲလၢ အီၣ်မ့ၤဝဲ အီၣ်မ့ၤထီၣ်သိဝဲ, ကလံၣ်ကလံၣ်, ကအူထီၣ်ဘိလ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 ိ. တၢ်လီၢ်ပျီနၢအသ့နီၤ, ရၤတံၤလံ, တၢ်အံၤပူၤလဲၣ်. က့ၤလံဧါ, ဟုတ်ကဲ့ မမ, ကဲလဲၣ်ဃုအီၣ်မ့ၤ, ကဲ, ပယီၤတဲဒၣ်ဒီးပရ့သးဝံၤလံ, ကဖျီလီၤ, ပယီၤဖျီလၢမုၢ်ဟါတၢ်ခံး, ဝဲစံးလံ, ဝဲစံးလံကွၢ်, ဝဲတဲပာ်သ့ဝဲလီၤ.